ဟါလၢကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တဟါညါအံၤန့ၣ်နီၤ, အဝဲန့ၣ် တနံၤညါအံၤနီၤ မ့ၢ်ဝဲဒၣ် September 9 သီနီၤ, 2020 နီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ဆိကတၢၢ်န့ၣ်နီၤ, ဘၣ်ဃးဝဲဒၣ်ဒီး California wildfires မ့ၢ်နီၤ. မ့ၣ်အူအီၣ်တၢ်လၢ California န့ၣ်နီၤ, တနံၤညါအံၤန့ၣ် ဖးဒိၣ်ညါမ့ၢ်နီၤ. တဒိၣ်ထဲသိးမ့ၣ်အူအီၣ်တၢ်လၢအဝဲန့ၣ် Australia လၢ 2019 ကတၢၢ်ဒီး 2020 ထီၣ်မးကဘၣ်, ဘၣ်ဆၣ်ဒီးဖးဒိၣ်ညါက့မ့ၢ်နီၤ. အဃိသတးန့ၣ် မ့ၣ်အူအီၣ်တၢ်အါတလၢအဃိန့ၣ်မ့ၢ် မ့ၣ်အူခုၣ်သ့ၣ်တဖၣ်န့ၣ်ယါနီၤ, အိၣ်ဘၢကွံာ်ဝဲဒၣ်မုာ်မ့ၢ်နီၤ. အဃိသတးန့ၣ်န့ၣ် လၢ California န့ၣ်နီၤ, တဲဒၣ်လၢ တဒိ မုၢ်န့ၣ်ဆဲးဖျိဝဲဒၣ်အဝဲန့ၣ် မ့ၣ်အူလုၢ်တခါန့ၣ်တန့ၢ်ဘၣ်မ့ၢ်နီၤ. အဃိသတးန့ၣ်နီၤ, တနံၤညါအံၤန့ၣ်နီၤ, Wednesday န့ၣ်နီၤ, California န့ၣ် လီၤဂာ်ဝဲဒၣ်ဒ်သိး အဝဲန့ၣ် တၢ်ခံသူ တၢ်ခံနာ်က့အဂီၤမ့ၢ်နီၤ, မူခိၣ်န့ၣ်အဂီၤဒီဘ့ၣ်ခီဖျိလၢမ့ၣ်အူခုၣ်တဖၣ်အဃိမ့ၢ်နီၤ, ဒီးတၢ်ခံသူမ့ၢ်နီၤ. အဃိသတးန့ၣ် တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ, တဲဝဲဒၣ်ပှၤမၤသံဝဲဒၣ်မ့ၣ်အူဖိနီၤ, 140,000 ဂၤနီၤ, အဝဲ ကျဲးစၢးမၤလီၤပံာ်ဝဲဒၣ်နီၤ, မ့ၣ်အူလၢအအီၣ်တၢ်စးထီၣ်လၢအဝဲန့ၣ် California ပှၢ်ပူၤနီၤ, အဝဲန့ၣ် 28 တီၤမ့ၢ်နီၤ, အဝဲန့ၣ် 28 major blazes မ့ၢ်နီၤ, လၢ California ဖဲန့ၣ်နီၤ. ဒီးတဲဝဲဒၣ်လၢတၢ်စံၣ်စိၤပူၤန့ၣ် မ့ၢ်ဝဲဒၣ်မ့ၣ်အူအီၣ်တၢ်ဖးဒိၣ်တခါမ့ၢ်နီၤ, Hello Karen Dream နီၤ. ဒီးအဝဲန့ၣ် မ့ၣ်အူအီၣ်တၢ်ဝဲန့ၣ်နီၤ, လၢ California ဝဲန့ၣ်နီၤ, မၤဟးဂီၤဝဲဒၣ်မ့ၢ်နီၤ, ပတဲတၢ်လၢအီၣ်ဝဲဒၣ်တၢ်လီၢ်တၢ်ကျဲန့ၣ်မ့ၢ်နီၤ, လီၤဝဲဒၣ်လၢ 2.500 acres ညါမ့ၢ်နီၤ, 2.500 acres ညါနီၤ, ဒီးမၤသံဝဲဒၣ်ပှၤအစှၤကတၢၢ်န့ၣ်နီၤ, ဃိးဂၤညါမ့ၢ်နီၤ. ဒီးလၢအဝဲန့ၣ်တနံၤညါအံၤနီၤ, Wednesday န့ၣ်နီၤ, တဲဝဲဒၣ်လၢအဝဲန့ၣ်ကလံၤအဆူၣ်သ့ၣ်တဖၣ်နီၤ, ဟဲကၠီၣ်ဝဲဒၣ်ဒ်သိးမ့ၣ်အူလုၢ်သ့ၣ်တဖၣ်မ့ၢ်နီၤ, smoke မ့ၢ်နီၤ, မ့ၣ်အူခုၣ်သ့ၣ်တဖၣ် ပာ်ဃုာ်ဒီးအဝဲန့ၣ် ဖးဆါသ့ၣ်တဖၣ်မ့ၢ်နီၤ. ဘျီဒ်န့ၣ်နီၤ, အဝဲန့ၣ် ပတဲတၢ်လၢအိၣ်လၢအဝဲန့ၣ်တၢ်ဖးဖီဒီး မၤလီၤဘၢဝဲဒၣ်မုာ်ကဆှဲလီၤမ့ၢ်နီၤ. အဃိသတးန့ၣ်နီၤ, resident နီၤ, ပှၤလၢအအိၣ်ဆိးဝဲဒၣ်လၢ San Francisco နီၤ, ဝ့ၢ်ဖးဒိၣ်လၢအအိၣ်ဝဲဒၣ်လၢ California န့ၣ်နီၤ, အတဲဝဲဒၣ်လၢအမ့ၢ်ပၢၢ်ထီၣ်န့ၣ်နီၤ, အဝဲန့ၣ် skies မ့ၢ်နီၤ, မူခိၣ်န့ၣ်ခံသူမ့ၢ်နီၤ. အဃိသတးန့ၣ် မ့ၢ်မုာ်ဝါလံဧါတဝါဒံးဧါန့ၣ်နီၤ, တဲဝဲဒၣ်လၢအတယာ်ဝဲဒၣ်လီၤတံၢ်တဘၣ်ဘၣ်မ့ၢ်နီၤ. ကွၢ်တၢ်ဂီၤနီၤလၢအံၤနီၤ. အဝဲအံၤန့ၣ်နီၤ, နကထံၣ်ဘၣ်ဝဲဒၣ်တၢ်ဂီၤနီၤ, အဂီၤဒီးသူမ့ၢ်နီၤ, အဂီၤသူကန့ၣ် ခီဖျိလၢမ့ၣ်အူလၢ်သ့ၣ်တဖၣ်လၢအဟဲခုၣ်သ့ၣ်န့ၣ်နီၤ, အဂီၤမ့ၢ်နီၤ. ဒီးအဝဲန့ၣ် အမၤဘၢဝဲဒၣ်ဒ်သိး အကဲထီၣ်ဝဲဒၣ်တၢ်အၢၣ်ဖးဒိၣ်ဒီးမၤဘၢဝဲဒၣ်အဝဲန့ၣ် မူကပိာ်လိၤမ့ၢ်နီၤ. ဘျီဒ်န့ၣ် မုၢ်န့ၣ်ဆဲးလီၤတၢ်န့ၣ် ပတဲတၢ်လဲၣ်တဖျိးလၢၤဘၣ်မ့ၢ်နီၤ. ဘျီဒ်န့ၣ်နီၤ, တဲဝဲဒၣ်လၢ အဝဲန့ၣ်ပှၤ California ဖိမ့ၢ်နီၤ, တဲဒၣ်လၢသးတူၢ်ဘၣ်ဝဲဒၣ်ဒ်သိးလၢအဝဲန့ၣ် ဟီၣ်ခိၣ်အစိၤကတၢၢ်မ့ၢ်နီၤ, တဲဝဲဒၣ်လၢအဝဲန့ၣ် နမ့ၢ်ကွၢ်ဒၣ်လၢ West Portal area နီၤ, West Portal အဝဲန့ၣ်ဝ့ၢ်တၢ်လီၢ်ဖဲန့ၣ်နီၤ, လၢအဝဲန့ၣ် San Francisco ဖဲန့ၣ်န့ၣ်နီၤ, တဲဒၣ်လၢအဝဲန့ၣ် နကွၢ်န့ၣ်နီၤ, ဒ်သိးဂီၤခီ မုၢ်ဆါခီန့ၣ် နတယာ်တဘၣ်မးမ့ၢ်နီၤ. ဒီးတဲဝဲဒၣ်နီၤ, အဝဲန့ၣ် မုၢ်ဆါခီဒၣ်လဲာ်လံနီၤ, အဝဲန့ၣ်တၢ်ခံသူဒ်ကန့ၣ်မ့ၢ်နီၤ, မူခိၣ်န့ၣ်ဂီၤဆူၣ်ကန့ၣ်နီၤ, ဒီးတၢ်ခံမ့ၢ်နီၤ. ဒီးအဝဲန့ၣ် local media မ့ၢ်နီၤ, တၢ်ကစီၣ်လၢအဝဲန့ၣ်လီၢ်ကဝီၤပူၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢ ဒိဝဲဒၣ်တၢ်ဂီၤဖဲန့ၣ်ဆၢကတီၢ်န့ၣ် ကဘၣ်ဝဲဒၣ်လၢဂီၤခီတၢ်ဆၢကတီၢ်န့ၣ် အနၣ်ရံၣ် 10 45 မံးနံးဖဲန့ၣ်မ့ၢ်နီၤ, တဲဒၣ်မုၢ်န့ၣ် အကျဲးစၢးဆဲးဖျိဝဲဒၣ်အဝဲန့ၣ် မ့ၣ်အူပလူးနီၤ, မ့ၣ်အူခုၣ် smoke သ့ၣ်တဖၣ်လၢအတီၢ်န့ၣ်မ့ၢ်နီၤ, ဆဲးဖျိဝဲဒၣ်တန့ၢ်ဘၣ်မ့ၢ်နီၤ. ဒီး အဝဲန့ၣ် UCLA နီၤ, လၢအမ့ၢ်ဝဲဒၣ် University of California နီၤ, scientist ပှၤစဲဖိလၢဖဲန့ၣ်တဲဝဲဒၣ်နီၤ, မ့ၣ်အူခုၣ်တဖၣ်န့ၣ်မ့ၢ် တီၢ်ဒိၣ်မးမ့ၢ်နီၤ, တီၢ်တုၤဒၣ်လဲာ်နီၤ, မုၢ်န့ၣ်ဆဲးဝဲဒၣ်တဖျိဘၣ်မ့ၢ်နီၤ. အဃိသတးန့ၣ်နီၤ, အဝဲသ့ၣ်တဲဝဲဒၣ်မ့ၢ်နီၤ, လီၤဂာ်ဝဲဒၣ်လၢအဝဲန့ၣ် အကမၤသးဒ်လၢတဘျုးသီအတီၢ်ပူၤဒံးမ့ၢ်နီၤ, ခီဖျိဝဲဒၣ်လၢမ့ၣ်အူခုၣ်ဒီးအဝဲန့ၣ် ဟဲစိာ်ဝဲဒၣ်မ့ၣ်အူလၢ်အဝဲန့ၣ် ပတဲတၢ်လဲၣ် ဖးဆါသ့ၣ်ဒီး မ့ၣ်အူခုၣ်အလုၢ်သ့ၣ်တဖၣ်သ့ၣ်နီၤ, အါတလၢအဃိသတးန့ၣ်မ့ၢ်နီၤ, လီၤဂာ်ဝဲဒၣ်လၢနီၤ အကမၤသးဒ်တဘျုးသီဒ်နီၤ. ဒ်န့ၣ်အသိးနီၤ, မ့မ့ၢ်ဒၣ်လၢ Oregon နီၤ, အဝဲန့ၣ် ဖဲန့ၣ်အီၤဒ်န့ၣ်နီၤ, အဝဲအ governor နီၤ, Oregon အဝဲန့ၣ် state အဝဲန့ၣ် ပဒိၣ်မ့ၢ်နီၤ, လၢအမ့ၢ်ဒၣ် Kate Brown တဲဝဲဒၣ်နီၤ, အဝဲန့ၣ်ကဲဝဲဒၣ် once in a generation event နီၤ, once in a generation စံးဒၣ်န့ၣ် တစိၤမးန့ၣ်ကဲအီၤတဘျီမ့ၢ်နီၤ. အဃိသတးန့ၣ်နီၤ, လၢအဝဲသ့ၣ် state နာ်က့သ့ၣ်နီၤ ဟံၣ်ဃီတၢ်ဟးဂူာ်ဟးဂီၤသ့ၣ်နီၤ တၢ်လီၢ်တၢ်ကျဲဟးဂီၤသ့ၣ်နာ်က့ကဲထီၣ်နီၤ. ဒီးမ့မ့ၢ်ဝဲဒၣ်လၢ Washington State ဖဲန့ၣ်န့ၣ်နီၤ တဲဒၣ်ပှၤဖိသၣ်ပိာ်ခွါဖိနီၤ တနံၤဖိတဂၤန့ၣ်နီၤ အသံဝဲဒၣ်နီၤ ခီဖျိလၢမ့ၣ်အူအီၣ်ဒၣ်န့ၣ် မ့ၣ်အူအဝဲန့ၣ် အီၣ်ဝဲဒၣ်ဟံၣ်ဒီး ပတဲတၢ်လဲၣ် အဟံၣ်ဖိဃီဖိသ့ၣ်အိၣ်တ့ၢ်ဒီးပှၤလဲၤမၤစၢၤဒီးတန့ၢ်ခဲလၢာ်ဘၣ်နီၤ န့ၣ်နီၤ ဖိသၣ်ပိာ်ခွါတဂၤသံဃုာ်ဝဲနီၤ. အဃိသတးန့ၣ် တနံၤညါအံၤန့ၣ် မ့ၣ်အူအီၣ်တၢ်လၢ California န့ၣ်နီၤ ကကွၢ်စၢ်ဝဲတၢ်ဂီၤသ့ၣ်မတၤသ့ၣ် အိၣ်ဒံးဖဲအံၤ အါထီၣ်စဲးကပျးန့ၣ်သ့ၣ် အဝဲအံၤန့ၣ် တၢ်ဂီၤဝဲအံၤန့ၣ်နီၤ Some resident of San Francisco believed it was still night up when they woke up on Wednesday နီၤ. အဝဲန့ၣ်ပှၤလၢအအိၣ်ဝဲဒၣ်လၢ San Francisco သ့ၣ်တဖၣ်နီၤ ဖဲလၢအမံပၢၢ်ထီၣ်ဝဲဒၣ်လၢအဝဲန့ၣ် Wednesday န့ၣ်နီၤ အဆိကမိၣ်ဝဲဒၣ်လၢမုၢ်ခံဒ်လီၤမ့ၢ်နီၤ ကဲသးလၢအတထံၣ်ဝဲဒၣ်တၢ်ကပီၤဒ်သိးညီနုၢ်အသိးဘၣ်နီၤ. ဒီးအဝဲအံၤန့ၣ် မ့ၢ်ဒၣ် Darkness fell on San Francisco on Wednesday နီၤ တဲဒၣ် တၢ်ခံသူလီၤဘၣ်ဝဲဒၣ် San Francisco လၢ Wednesday နီၤ as smoke from wildfire filled its skies နီၤ လၢခီဖျိဝဲဒၣ်လၢအဝဲန့ၣ်မ့ၣ်အူလုာ်နီၤ လၢအဟဲဝဲဒၣ်လၢအဝဲန့ၣ် wildfires သ့ၣ်တဖၣ်န့ၣ်နီၤ မၤဘၢဝဲဒၣ် အဝဲန့ၣ် မၤပှဲၤဝဲဒၣ်မူခိၣ်ပိာ်လိၤမ့ၢ်နီၤ မၤပှဲၤဝဲဒၣ်မူခိၣ်ဒီးအဝဲန့ၣ် ကဲထီၣ်ဝဲဒၣ်ဒ်သိးတၢ်အၢၣ်ဖးဒိၣ်မ့ၢ်နီၤ တၢ်အၢၣ်ဖးဒိၣ်ဘျီဒ်န့ၣ် မုၢ်ကဆဲးဖျိန့ၣ်တန့ၢ်ဘၣ်မ့ၢ်နီၤ. အဃိသတးန့ၣ် ပှၤလၢအအိၣ်လၢအဝဲန့ၣ် San Francisco န့ၣ် အိၣ်တဂၤဂၤက့ၤဧါနီၤ တသ့ၣ်ညါဘၣ်မ့ၢ်နီၤ လၢပှၤလၢအအိၣ်လၢ California သ့ၣ်မ့ၢ်နီၤ သုမ့ၢ်သိးလၢ San Francisco ဒၣ်လဲာ် ယဆိကမိၣ်သုမ့ၢ်လၢ California န့ၣ် သုကထံၣ်ဘၣ်ဝဲဒၣ်လၢ ပတဲတၢ်လဲၣ် မူခိၣ်န့ၣ်ဖျါလီၤဆီတစဲးမ့ၢ်နီၤ မူခိၣ်န့ၣ်ကဖျါလီၤဆီနီၤ ဘၣ်သ့ၣ်ကလီၤဂာ်ဒ်သိး တၢ်အၢၣ်တၢ်အူနီၤ တၢ်ခံသူကန့ၣ်အပိာ်စၢ်မ့ၢ်မ့ၢ်နီၤ. အဃိသတးန့ၣ်နီၤ လီၤပျံၤဒိၣ်မးနီၤ တၢ်အိၣ်သးခဲခဲအံၤန့ၣ်နီၤ တၢ်ကဲထီၣ်သးတမံၤဝံၤတမံၤ တမံၤဝံၤတမံၤနီၤ. Rich man still there. အမ့ၢ်နီၤ ပှၤကဲဒိၣ်သ့ၣ်တဖၣ်အိၣ်ဝဲသ့ၣ်နီၤ တစံးဖျိးဒံးဘၣ်နီၤ. Okay, အဝဲအံၤန့ၣ် ဘၣ်ဃးဝဲဒၣ်လၢအဝဲန့ၣ် wildfire လၢ California နီၤ ဒီးခဲအံၤန့ၣ် ပက break ဘျီန့ၣ် ကလဲၤဝဲဒၣ်တၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢ အဝဲန့ၣ် အမဲရကၤသုးမုၢ် ကထုးလီၤကွံာ်အသးလၢအဝဲန့ၣ် ကီၢ် Iraq အပူၤမ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. ဒီးသုမ့ၢ်ကဲပှၤဒိကနၣ်တၢ်စိဘျီ အဆိကတၢၢ်ဘျီန့ၣ် သးပ့ၤနီၣ် subscribe ယၤ thumbs up ဒီးကွဲးလီၤဝဲဒၣ်သု comment ဘၣ်ဃးဝဲဒၣ်လၢတၢ်ကစီၣ်အဂ့ၢ်န့ၣ်တက့ၢ်နီၤ. တၢ်ဘျုး.